ပှၤဒိကနၣ်တၢ်ဖိခဲလၢာ်သ့ၣ် သုးအိၣ်ဆူၣ်သုဝဲကနီၣ်ဂၤဒဲး ကစီဒီဧါ, အဝဲအံၤမ့ၢ် 21 ယၤဖိအဒ့ၣ်သန့ တၢ်ပနီၣ်လီၤလးလၢပယီၤသုးမ့ၢ်အီၤလဲၣ်အဂီၢ်လၢစ့ၢ်ကီးကျီယီၢ်ကျၢၤန့ၣ်လီၤ. ကညီတၢ်ပၢၢ်ဆၢဒီးကညီမိၢ်ဖိသးဘိခဲလၢာ်သ့ၣ် သုးစးထီၣ်ဖဲလၢပယီၤသုးဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ် တၢ်ပနီၣ်လီၤလးမၤအသးတဘျုးမံၤလၢပယီၤအသုးအဂီၢ် လၢအပူၤကွံာ် ယပာ်ထီၣ်အီၤလၢတၢ်ကစီၣ်အပူၤ ကစီဒီပှၤလၢအကနၣ်ဘၣ်ဝဲ 21 ယၤဖိအဒ့ၣ်သန့အတၢ်ကစီၣ်သ့ၣ်တဖၣ်န့ၣ် ကနၢ်ဟူဘၣ်ဝဲ နာ်သက့ဘၣ်တဘၣ်တပာ်သူၣ်ပာ်သးဝဲလၢ တၢ်ပနီၣ်လီၤလးသ့ၣ်တဖၣ်အံၤအဖီခိၣ်န့ၣ်ဘၣ်. မ့မ့ၢ်ယၤန့ၣ် ယပာ်ဖှိၣ်ဝဲဒၣ်တၢ်သ့ၣ်ညါအါမံၤအကျါ တၢ်ကွၢ်တၢ်ပနီၣ်လီၤလးနာ်က့ ယပာ်ဖှိၣ်စ့ၢ်ကီးအဃိ တၢ်လၢအမၤအသးသ့ၣ်တဖၣ်န့ၣ် ယထိၣ်ကွၢ်ကဒါက့ၤတၢ်လၢအပူၤကွံာ်မၤတံာ်အသးသ့ၣ်တဖၣ်အါတက့ၢ်ဘၣ်လီၤ. အဃိ ယမ့ၢ်ထံၣ်န့ၢ်ဝဲဒၣ်တၢ်ကစီၣ် တၢ်ပနီၣ်လီၤလိၢ်လီၤလးတမံၤမံၤန့ၣ် ယကွဲးလံာ်ကဲမ့ၢ်ဂ့ၤ တကဲမ့ၢ်ဂ့ၤ ယတဲတၢ်ကဲမ့ၢ်ဂ့ၤ တကဲမ့ၢ်ဂ့ၤ ယသးအိၣ်လၢ ကညီတၢ်ပၢၢ်ဆၢဒီးကညီကလုာ်ကနၢ်ဟူဘၣ်စ့ၢ်ကီးဝဲအဃိဒီး ကပာ်သူၣ်ပာ်သးဒၣ်ဝဲ ကပာ်သူၣ်ပာ်သးဝဲဒၣ်အဂီၢ်န့ၣ် ယပာ်ထီၣ်အီၤလၢတၢ်ကစီၣ်အပူၤ ဒ်လၢအပူၤကွံာ်န့ၣ် သူၣ်လီၤလီဖျးဝဲဒၣ်ဃိၣ်လၢရွှေတဂိၤအဃိၣ်အကရၢၢ်အပူၤ လီဖျးဃိၣ်အကိးကးအတဒၢလီၤတဲာ် ခံမံၤတမံၤန့ၣ် ကလံၤမုၢ်လီၤဒီးတၢ်ဟဲစူၤဖးဒိၣ်ရွှေတဂိၤအဃိၣ်အကရၢၢ်အဒူၣ်လီၤပှီၢ်, ဒီးသၢမံၤတမံၤန့ၣ် ကၠီၤဝါဃးကၠီၣ်လီၤဃုကၠီၤအီၣ်အဆၣ်လၢမုၢ်နၤခီလၢသိလ့ၣ်အကျဲဖးလဲၢ်အပူၤလၢဝ့ၢ်တကူၣ်အပူၤ, ဒီးလွံၢ်မံၤတမံၤန့ၣ် ဒီးပယီၤသုးခိၣ်ဖးဒိၣ်ဒီးသီခါဖးဒိၣ်အကဘီယူၤလီၤတဲာ်ဒီးအဝဲသ့ၣ်သံ တၢ်တဖၣ်အံၤန့ၣ် မ့ၢ်တၢ်ပနီၣ်လီၤလးလၢအတဂ့ၤဘၣ်တကပၤလၢပယီၤသုးအဂီၢ်, ဒီးမ့မ့ၢ်လၢခဲအံၤတဘျီကဒီးန့ၣ် မၤထီၣ်ကဒီးအသး ဂုၢ်ဘၣ်အၢအ့ၣ်သံကဒီးအဗျူဟာမှူးဒီးအပျဲၢ်တဂၤန့ၣ်လီၤ. တၢ်ဂ့ၢ်ခီန့ၣ်မ့ၢ်ဒၣ်ဒ်အံၤလီၤ. ပယီၤသုးလဲၤထီၣ်ဆူစကဲအကီၢ်ဒိၣ် လၢအကဒုးတဲာ်ကွံာ်ဝဲဒၣ် PDF အပှၤလၢထီဒါအီၤသ့ၣ်တဖၣ်န့ၣ်အဃိ လဲၤထီၣ်လူၤဃုဝဲဒၣ် PDF လၢဝဲလဲၣ်အဟီၣ်ကဝီၤအပှၢ်လၢ်ကျါ လၢကဖီၣ်န့ၢ်ဝဲဒၣ် PDF အပှၤသ့ၣ်တဖၣ်အဆၢကတီၢ် ဂုၢ်ဘၣ်အၢအ့ၣ်ဝဲဒၣ် ဗျူဟာမှူးဒီးအပျဲၢ်တဂၤ မ့ၢ်လၢအဝဲသ့ၣ်တလဲၤစိာ်ဘၣ်ဝဲဒၣ်ဒီးဂုာ်ကျုာ်အကသံၣ်ဘၣ်အဃိန့ၣ်ဒီး ဟဲက့ၤလဲၤစိာ်ဝဲဒၣ်လၢပှၤအူတၢ်တဂၤန့ၣ်အအိၣ်, ဒီးသရၣ်လၢအအူတၢ်တဂၤန့ၣ်ဒီး အူလီၤဝဲဒၣ်ဝံၤဒီးတယံာ်တမီၢ် ဗျူဟာမှူးတဂၤန့ၣ်သံဝဲ, မ့မ့ၢ်လၢအသုးဖိတဂၤန့ၣ်ခီန့ၣ် ပှၤအူတၢ်တဂၤန့ၣ် အူလီၤဝဲဝံၤဆဲးန့ၢ်အီၤဒီးကသံၣ် အန့ၣ်ထးဆဲးစူၤစူၤလၢ ပှၤဘှီတၢ်လၢအဝဲဒၣ် လၢခံလၢပျၢၤန့ၣ်ဒီး လၢပကိးဝဲဒၣ်လၢ ဘီဒီ ကသံၣ်တကလုာ်န့ၣ်, ဘၣ်ဆၣ်ဒီး မ့ၢ်အန့ၣ်ပှၤသုးဖိတဂၤအံၤန့ၣ် ခါလၢကဟဲမ့ၢ်ကသံဧါ မ့ၢ်ကမူဧါ ပတသ့ၣ်ညါလီၤတံၢ်ဘၣ်န့ၣ်လီၤ. ဒီးတၢ်ကစီၣ်ဝဲအံၤန့ၣ် မ့ၢ်ဝဲဒၣ် YouTube အတၢ်ကစီၣ်လၢပယီၤကျိာ်တခါပာ်ဖျါထီၣ်ဝဲလၢ အမၤန့ၢ်ဝဲဒၣ်တၢ်ကစီၣ်လၢဝဲလဲၣ်အတၢ်ကစီၣ်ပာ်ဖျါဝဲလီၤတံၢ်လီၤဆဲးအဃိန့ၣ်လီၤ. ပမ့ၢ်ကွၢ်ကဒါက့ၤလၢတၢ်လၢပယီၤသုးအံၤန့ၣ် လဲၤလၢဂုၢ်ကျါအီၤဒီးဂုၢ်တတူၢ်လိာ်အီၤဘၣ်. ဂုၢ်န့ၣ်ဂုၢ်လူၤဖျးအီၤ ဂုၢ်ဖျးသံအီၤအနီၢ်ကီၢ်လီၤ. ဂုၢ်မ့ၢ် ဂုၢ်န့ၣ်မ့ၢ်ဝဲဒၣ်ဆၣ်ဖိကီၢ်ဖိ ဆၣ်ဖိကီၢ်ဖိန့ၣ်လီၤ. မ့မ့ၢ်ဒ်န့ၣ်ဒီး ပယီၤသုးလၢအဟဲထီၣ်ဝဲဒၣ်လၢသုးက့နွံအပူၤဒီး BGF လၢအအိၣ်ဝဲဒၣ်လၢသုးက့နွံအပူၤန့ၣ် သုးက့နွံအခိၣ်အနၢ် ဒီးဖၣ်ကီၢ်ရ့ၣ်အခိၣ်အနၢ်သ့ၣ်တဖၣ်န့ၣ် တခါပယီၤဘၣ်, တခါ BGF စ့ၢ်ကီးဘၣ်. ပှၤကခးအီၤဒီးအဝဲသ့ၣ်တအဲၣ်စ့ၢ်ကီးဘၣ်. နာ်သက့န့ၣ် မ့မ့ၢ်လၢပယီၤဒီး BGF မ့ၢ်လဲၤခးသုးက့တၢ သုးက့ခံ သုးက့သၢ သုးက့ယဲၢ် ဒီးသုးက့ဃုသ့ၣ်တဖၣ်န့ၣ် အဝဲသ့ၣ်အဲၣ်ကဒီးဝဲလီၤ. မ့ၢ်ဒ်လဲၣ်ခီလဲၣ်ပတသ့ၣ်ညါလၢၤဘၣ်. အဃိဒီး အဝဲသ့ၣ်အတၢ်နုာ်ပၢၢ်နၢ်ဘှါအတၢ်သ့ၣ်ညါန့ၣ် တအိၣ်ထဲသိးဒီးဂုၢ်ဖိတဘိဘၣ်န့ၣ် လီၤတံၢ်လီၤ. တၢ်လၢပယီၤသုးအံၤန့ၣ် ကဲထီၣ်လံဟီၣ်ခိၣ်ဒီဘ့ၣ်အဒုၣ်ဒါလံ. တယံာ်ဘၣ်တၢ်ဟ့ၣ်ကၣ်ကတုၤအိၣ်အီၤန့ၣ် ပသ့ၣ်ညါလီၤတံၢ်လၢတၢ်ပနီၣ်လီၤလးလၢ အမၤတ့ၢ်အသးလၢကီၢ်ပယီၤအပူၤ, လၢကီၢ်အမဲရကၤအပူၤ, လၢ UN လၢ ICC လၢ ICJ သ့ၣ်တဖၣ် ပပာ်ဖှိၣ်ကဒါက့ၤအီၤဝံၤဒီး ပထုးထီၣ်ကဒါက့ၤအဆၢန့ၣ်န့ၢ်ဝဲ ခါလၢကဟဲတၢ်ကမၤအသးဒီးပယီၤသုးသ့ၣ်တဖၣ်န့ၣ် ပဒွးဘၣ်မ့ၢ်အနီၢ်ကီၢ်လီၤ. ခါလၢကဟဲကီၢ်အမဲရကၤဂၢၤသးဘံၣ်ဘၢအဝဲလီၢ်ခိၣ်သ့ၣ်အတၢ်သိၣ်တၢ်သီ လၢအဘၣ်ဃးဒီးကီၢ်ပယီၤအဂ့ၢ်, လၢအကမၤဝဲဒ်လဲၣ်ဒ်လဲၣ်အဂ့ၢ်န့ၣ် လၢအသီ 60 အတီၢ်ပူၤ အဝဲသ့ၣ်ဘၣ်ဆှၢထီၣ်ဝဲဒၣ်လံာ်ပာ်ဖျါလၢဘျီၣ်ဒိၣ်အပူၤန့ၣ် အိၣ်တ့ၢ်က့ၤဒၣ် 44 သီလီၤ. အဃိ ပဝဲပတၢ်ပၢၢ်ဆၢဒီးပဝဲကညီကလုာ်ကမျၢၢ်လၢကီၢ်ပူၤကီၢ်ချၢခဲလၢာ် တၢ်လၢပကဘၣ်ကတီၤပသးန့ၣ် မ့ၢ်တၢ်မနုၤလဲၣ်န့ၣ် ခါလၢကဟဲတၢ်ကစီၣ်ကပိာ်ထွဲထီၣ်အခံ ဒ်အလီၢ်အိၣ်ဝဲအသိးန့ၣ်လီၤ. ဝံသးစူၤအိၣ်ခိးဒိကနၣ်သကိးသုဝဲတက့ၢ်. အီၣ်ချၢၣ်သးကနၣ်ချံသီၣ် ကၠီဝါကၠီဘၣ်တၢ်သးလီၤန့ၣ်လီၤ. လၢတၢ်ဆၢကတီၢ်ဆှၢပှၤအဖီခိၣ်အဃိ ပကန့ၢ်က့ၤပကီၢ်မ့ၢ်ကျဲတဘိန့ၣ် မ့ၢ်ပကီၢ်ခိၣ်ဘၣ်အူကၠံစဲးပာ်န့ၢ်ပှၤန့ၣ်လီၤ. ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, မ်သုဘၣ်မုာ်ထီဘိ, ကိးနီၢ်ဂၤဒဲးန့ၣ်တက့ၢ်.